OK နီၤ ခဲကဲ ယကလဲၤစးဝဲယ bro မးနီၤ မ့ၢ်အခးစံးပှၤယ နယၤမး ယကလဲၤစးဝဲဒၣ် ပလီၢ် bro ပလီၢ်နညါယံၤ ခးစံးပှၤယနၢၤ ခးစံးပှၤနၢၤဝဲယၤ နၢၤဖးန့ၣ် နၢၤဖးန့ၣ်ဒီးခးစံးပှၤယဲ ယနဲၣ်ပၠး နက့နီၤ ခးစံးပှၤယနံၤညါနၢၤဖးန့ၣ် ဖးန့ၣ် ဖးန့ၣ်တၢ်ဒုး တၢ်အံၤအီၣ်ဘၣ်ခိးလၢ်ဒီး ဟးခိးဒီးအီၣ်ဘၣ်လံဒီး တၢ်ဆၢထံသ့ၣ် တၢ်နံၤညါပကလဲၤဘှီဆီနီၤ ဆီ ဆီ ခးစံးလၢဖးန့ၣ်နီၤ ခး အီၣ်မ့ၢ်မဲာ်လီၤဝဲတအိၣ်ညါ တဲနၤ ပှၤမ့ၢ်ထီၣ်တအိၣ်ကွဲးကျၢၤဘၣ်န့ၣ်လီၤလၢဆဲးကီး တဲနၤ လီၤလၢဆဲးကီးဖးန့ၣ် ကွဲးကျၢၤယဲနီၤ ကျၢၤယဲ လီၤလၢဆဲးကီးဖးန့ၣ်တဲနၤအံၤ နၢၤနံၤညါနီၤအံၤ အီၣ်ခိးလံမ့ၢ်တၢ်ဝဲညါဒီး အိၣ်ဒၣ်အိၣ်ဒၣ် တဘျီခံဘျီထုးထီၣ်နၤ ပှၤစံးပှၤယသမါ အံၤနီၤ 10 ညါမး အံၤနီၤ အံၤနီၤ အီၣ်မ့ၢ်ဒုးခိးဒုးအီၣ်ဘျဲၣ်နီၤဝဲ ထံၣ်သးအ့စ့ ခိးတပူၤမး 20 50 လဲၣ် အ့စ့ယၤကွၢ်လၢ စးထီၣ်ကဲလီၤလၢ န့ၣ် စးထီၣ်ကဲလီၤ စးထီၣ်ကဲလီၤ အစံးပှၤယနာ်က့စ့ပျီနၤအံၤ လီၤခိၣ် ကဲဒ်လီၤ ဟဲခါန့ၣ်နီၤ လွံၢ်အယံၤ ဟဲနၤလဲၤအံၤ ပှၤ ယဟဲတုၤလၢစဲးဝံၤလံနီၤ ယဟဲတုၤလၢစဲးဝံၤလံအံၤ ကဲ ယပှ့ၤအီၣ်တၢ်လီၤနီၤအံၤ ဟဲတုၤလၢစဲးဝံၤလံအံၤ ပှၤ အီၣ်တၢ်အီၣ်ဒီဒူၣ် အံၤဒိကွၢ် ခဲဒုး ပကလဲၤဖီၣ်န့ၢ်ဆီလီၤနီၤ ပကလဲၤဖီၣ်ဆီလီၤ ယအီၣ်ဆီလီၤနီၤ တၢ်ဆူၣ်အါဘ့ၣ်န့ၣ် တၢ်ဂီၤဘ့ၣ်န့ၣ် လူ သီ တၢ်ဂီၤဘ့ၣ် 1 ကံလိယဲၢ်မံး ထဲဆီဆူၣ်ဘိလဲၣ်နီၤ အံၤ ပှၤထဲဆီဖိ အံၤနီၤ ထဲဆီ မၢယုၢ်နီၤအံၤ ထဲဆီအံၤ ပှၤထဲလဲၤဆီတဘ့ၣ် ကွၢ်နီၤ ဆီဃဲၤသံ ဆီဘၣ်လၢဃဲၤ အသိးယၤ တၢ်ခးစံးပှၤယနၢၤနီၤအံၤ လၢပှၤဖီတၢ်ဝဲပှၤထဲဆီဖိနီၤ ဖးန့ၣ်အံၤနကွၢ် ကၠွဲတၢ်ဖျါတဖိလီၤ ကၠွဲတၢ်ဖျါတဖိလီၤ ဆိကမိၣ်ဆီတဘ့ၣ်အံၤ ဘၣ်လၢမ့ၣ်အူဒုးကိၢ်သွးလံနီၤ ဆီတဘ့ၣ် ဆီဆီဆီအံၤ တဲထီၣ်လၢမ့ၣ်အူလၢ်လိၤနီၤ တနံၤဘၣ်လၢဟံးသိဒံး အံၤနီၤ အဃိလီၤဆီအံၤနီၤ အဃိဆီဒၣ်အံၤ ကၠွဲတၢ်ဖျါန့ၣ်နီၤ ဘုၣ်အီၣ်ဆီလၢဘျဲၣ်ဘ့ၣ်အံၤနီၤ က့ၤဝဲကၠွဲတၢ်ထီၣ်မၤမၤလီၤ မၤလီၤမၤကၠွဲတၢ်န့ၢ်ဝဲနီၤ ယဘျီဒုးကျီဆီလံမးနီၤ အမ့ၢ်တၢ်ဝဲညါဒုး အီၣ်ကစၢ် ပကဖီဆီနီၤအံၤ တၢ်ခါအံၤဝဲကိးဝဲလၢ တယီတံၢ်နီၤအံၤ အကိးဝဲလၢတယီတံၢ်အံၤ ကွၢ်နၢ်ဘၣ်နီၤ တၢ်တယီတံၢ်န့ၣ် အဘီနီၤ အဘီ ဘီကံၢ်နီၤအံၤ တယီတံၢ်နီၤအံၤ ဘီကံၢ်နီၤအံၤ ကွၢ်နၢ်ဘၣ်နီၤ သုမ့ၢ်သ့ၣ်ညါနီၤဝဲ တၢ်ခါအံၤ ပှၤကိးဝဲလၢ နနၢ်ဘ့ၣ် တဲဝဲ နနၢ်ဘ့ၣ် ပှၤကညီကိးဝဲလၢတၢ်နၢမူလၢ် တၢ်နၢမူလၢ်နီၤ အံၤလံ မှံသၣ် မှံသၣ်ဝဲလၢပှၤဆှုလီၤ တၢ်တိၢ် တၢ်တခါအံၤန့ၣ် ပှၤကညီကိးဝဲလၢ ဆီညၣ်နီၤ မ့မ့ၢ်လၢ ပယီၤကိးဝဲန့ၣ်နီၤ ကၠွဲၣ်သးနီၤ ကၠွဲၣ်သး ကၠွဲၣ်သး နီၤ ခါဆူလၢဝံၤနကွၢ်မံနီၤ တဂၤတဂၤတဂၤအံၤ မံနီၤကွၢ်အံၤ တၢ်ဂီၤမူနီၤအံၤ ကွၢ်တၢ်ဂီၤမူလၢ ခါဆ့လိဒ်နီၤအံၤနီၤ ခါဆ့လိအံၤ ပှၤခါဆ့လိနီၤအံၤ ကွၢ်အံၤဝဲ အံၤ ကွၢ် အကပၤခါန့ၣ် အဆဲးချံးဝဲ တိၢ်တဲာ်ဝဲ ဒီလ့ဝဲ တီတဘၣ် ရေခဲမုန့်နီၤ ရေခဲမုန့် ရေခဲမုန့် လၢဒီးဆဲးဝဲနၤလီၤ ကဒီၣ်ဆိ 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 ကဒီၣ်ဆိတၢ်ခါန့ၣ် အံၤနီၤ အံၤ ပှၤဆဲးကဒီၣ်ဆိကစၢ်နီၤအံၤ